ဒဲး, မ့ၢ်တၢ်ဘျုးဒိၣ်မး, ပဃ့တၢ်ဆိၣ်ဂ့ၤ, ယွၤသးစီဆှံလၢအအိၣ်ဒီးပဝဲသ့ၣ်, ပှၤလၢစူၢ်က့ၤနာ်က့ၤတၢ်ကိးဂၤဒဲးဧၢ, ကတီၢ်နၣ်ရံၣ်အံၤ ဝံသးစူၤ ထိၣ်ဟူးထိၣ်ဂဲၤဘၣ် ပဝဲသ့ၣ်နဖိမုၣ်ဖိခွါသ့ၣ်တဖၣ်လၢပသူၣ်ကံၢ်သးလဲအပူၤ, မၤသကိးတၢ်ဒီးပာ်ဒီးဖိ, ဒ်သိးပကနၢ်ပၢၢ် နကလုၢ်ကထါတၢ်မ့ၢ်တၢ် ဒ်နအဲၣ်ဒိးမၢပနၢ်ပၢၢ်အသိး, ကတီၢ်နၣ်ရံၣ်ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်လီၤ. မ့တမ့ၢ်လၢနသးအံၤမၤစၢၤပှၤ ထိၣ်ဟူးထိၣ်ဂဲၤပှၤ အီၣ်ဃိဒီးပသးအမဲာ်, ပနၢ်ပၢၢ်နကလုၢ်ကထါအတၢ်မ့ၢ်တၢ်တသ့ဘၣ်. အဃိဒီးတနံၤညါအံၤ ပအးလီၤက့ၤတၢ်ရဲၣ်တၢ်ကျဲၤလၢကစၢ်စုပူၤ, ဒီးပစးထီၣ်ပတၢ်ရဲၣ်တၢ်ကျဲၤအံၤ ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. အဆိစံးဘျုးက့ၤကစၢ်ယွၤလၢအပာ်မူပှၤ, ဒီးကတီၢ်နၣ်ရံၣ်ပထံၣ်လီၤဘၣ်က့ၤကသး ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးပစံးဘျုးယွၤပှၤဂီၢ်မုၢ်ကိးဂၤဒဲး လၢအဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်တဒ်သိးလီၤအသး တၢ်ဆၢကတီၢ်တဒ်သိးလီၤအသး, ဒီးပစံးဘျုးက့ၤ ပှၤဘၣ်မူဘၣ်ဒါပသရၣ်လၢအံးခွဲးအယာ်ပှၤ ဒီးပှၤလၢအရၤလီၤတၢ်ကလုၢ် ပှၤမၤသကိးတၢ်ကိးဂၤဒဲး, တနံၤညါအံၤ ယွၤအတၢ်ဆိၣ်ဂ့ၤဆိၣ်ဝါလၢအတၢ်ကတဲာ်ကတီၤဃာ်န့ၢ်သုထူထူတီတီ, မ်သုကထံၣ်န့ၢ်ဘၣ်အီၤ ဒီးသုကတူၢ်လိာ်ဘၣ်အီၤ, မ့ၢ်ပတၢ်ဆၢဂ့ၤဆၢဝါသုလၢမုၢ်ဂီၤနၣ်ရံၣ်အဆိကတၢၢ် လၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤ ပကအိၣ်သကိးလီၤပသးတၢ်ဂ့ၢ်အခိၣ်တီဖိလၢအမ့ၢ်ဝဲဒၣ်, ခရံာ်တူၢ်တၢ်လၢနဂီၢ်, မ်အသုတကဲထီၣ်တၢ်ကလီကလီတဂ့ၤ. ခရံာ်တူၢ်တၢ်လၢပဂီၢ်, နဂီၢ်ယဂီၢ်အံၤန့ၣ်လီၤ. မ်အသုတကဲထီၣ်ဝဲဒၣ် တၢ်ကလီကလီတဂ့ၤ. ပှၤတနီၤနီၤ, မိၢ်ပၢ်တနီၤနီၤ, တူၢ်ဆါပသ့ၣ်သးလၢအဖိသ့ၣ်တဖၣ်အဂီၢ်, လၢခံအဖိန့ၣ် ခီဖျိလၢတဘၣ်လီၢ်ဘၣ်စးဒီးအတၢ်အဲၣ်တီ, ခီဖျိလၢတဘၣ်လီၢ်ဘၣ်စးဒီးအတၢ်ဖံးတၢ်မၤ, ဆၢသံလီၤအသး, မၤသံလီၤအသး, မိၢ်ပၢ်အတၢ်တူၢ်ဆါအသးသ့ၣ်တဖၣ်အံၤ ကဲထီၣ်ကွံာ်ဝဲဒၣ်တၢ်ကလီကလီလၢပသးတဆးအဃိမး. အဃိဒီးတနံၤညါအံၤ ကစၢ်ယ့ၣ်ၡူးခရံာ် တူၢ်တၢ်လၢပဂီၢ် လၢသ့ၣ်ဖျၢၣ်ထူၣ်စုညါလီၤဝဲအံၤန့ၣ်, ဒ်သိးသုတကဲထီၣ်တၢ်ကလီကလီတဂ့ၤအဂီၢ်, မ်ပကတူၢ်ဆါသးဖးလၢကစၢ်ယွၤကလုၢ်ကထါ, အဝဲအံၤန့ၣ်မ့ၢ်ဝဲဒၣ်တၢ်အကါဒိၣ်ဒိၣ်မးလီၤ. တနံၤညါအံၤ ပဝဲသ့ၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤဂၤန့ၣ်, ပမ့ၢ်ဝဲဒၣ် ခီဖျိလၢကစၢ်ယ့ၣ်ၡူးခရံာ်တူၢ်တၢ်လၢပဂီၢ်ဝံၤဝဲဒၣ်ခဲလၢာ်လံအဃိဒီး, ပဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ပှၤလၢဝဲပှဲၤဝဲလၢကစၢ်ယွၤအမဲာ်ညါ, တမ့ၢ်လၢပဃိဘၣ်နီၤ, တမ့ၢ်လၢပဃိဘၣ်. လၢကစၢ်ယ့ၣ်ၡူးခရံာ်တူၢ်တၢ်လၢပဂီၢ်ဝဲအံၤန့ၣ်, တလိၣ်တအိၣ်တ့ၢ်တအိၣ်ဝဲဒၣ်နီတခါလၢၤဘၣ်. လၢဝဲပှဲၤဝဲခဲလၢာ်လံ. ပဘၣ်သ့ၣ်ညါလီၤပသးလၢပမ့ၢ်ပှၤလၢအလၢဝဲပှဲၤဝဲ လၢကစၢ်ယ့ၣ်ၡူးခရံာ်အမဲာ်ညါ, အဝဲအံၤန့ၣ် မ်ပသးသုတဒ့ဒီတဂ့ၤ. အဝဲအံၤန့ၣ်မ့ၢ်ဝဲဒၣ်ပတၢ်မ့ၢ်တၢ်, အဃိဒီးမ်ပကပာ်သူၣ်ပာ်သးအီၤ, ပသုတကတိၤနါစိၤတၢ်ညီညီဘှါဘှါ ဒ်သိးကစၢ်ခရံာ်တူၢ်တၢ်လၢပဂီၢ်ဝဲအံၤ, သုတကဲထီၣ်တၢ်ကလီကလီလၢအဂီၢ်တဂ့ၤနီၤ. အဃိဒီးပကမၤလိတၢ်ဂ့ၢ်ဖိဖဲ ကလၤတံအဆၢဒိၣ် 2 အဆၢဖိ 20 အပူၤန့ၣ်လီၤ. ကလၤတံအဆၢဒိၣ် 2 အဆၢဖိ 20 အပူၤန့ၣ်, ပထံၣ်ဘၣ်တၢ်ကွဲးဃာ်အသး, အဆိကတၢၢ်တၢ်ဂ့ၢ်တၢလၢပကမၤလိန့ၣ်တဲဝဲဒၣ်, ယဒိးသံဃုာ်လၢယသးလၢထူၣ်စုညါအလိၤဒီးခရံာ်န့ၣ်လံ, ဘၣ်ဆၣ်ဒီးယမူလီၤ. ပထံၣ်ဘၣ်အီၤဖဲ ကလၤတံအဆၢဒိၣ် 2 အဆၢဖိ 20 ဝဲန့ၣ်လီၤ. ယၤအလီၢ်န့ၣ် ပမ့ၢ်ထၢနုာ်လီၤပမံၤသ့လီၤ. ယၤ diamond, ယဒိးသံဃုာ်ယသးလၢထူၣ်စုညါအလိၤဒီးခရံာ်လံ, ဘၣ်ဆၣ်ခဲအံၤ ယမူဒံးလီၤ. အဝဲအံၤန့ၣ်အဲၣ်ဒိးတဲဝဲတၢ်မနုၤလဲၣ်. အဲၣ်ဒိးတဲဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နၤဒီးယၤန့ၣ်, ပှၤလီၢ်လံၤသံလံ. တနံၤညါအံၤ ပမ့ၢ်ပှၤအသီလံ. ပတမ့ၢ်လၢပှၤတၢ်ဒဲးဘးဖိလၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်, ကစၢ်ယွၤအကလုၢ်ကထါလၢလံာ်စီဆှံပူၤကွဲးဃာ်ဝဲဒၣ်နီၢ်နီၢ်. ပတၢ်မ့ၢ်တၢ်န့ၣ် တနံၤညါအံၤပှၤလီၢ်လံၤသံလံ ပမ့ၢ်ပှၤအသီ, ပတမ့ၢ်ပှၤတၢ်ဒဲးဘးဖိလၢၤဘၣ်. ဘၣ်ဆၣ်တၢ်သံကွၢ်အီၤန့ၣ်အိၣ်ထီၣ်ဝဲဒၣ် ဘၣ်မနုၤလၢပှၤလီၢ်လံၤဂဲၤဆၢထၢၣ်က့ၤတဘျီတဘျီလဲၣ်. လၢပတၢ်အိၣ်မူပူၤ ပစံးတၢ်ဒိ ဒ်သိးပတၢ်အိၣ်ဖှိၣ်သးပှၢ်မၤကတဲဝဲဒၣ်, ပလဲၤကနၣ် Bible study ဝံၤဒီး ပဟဲက့ၤဒီး ပအဲၣ်ဒိးဟးကတိၤတၢ်လၢအတဘၣ်ကစၢ်ယွၤအသူၣ်အသးဖိစၢ်မျိုး, တၢ်ဒ်န့ၣ်စၢ်မျိုးမး, ဘၣ်မနုၤအဃိ ပှၤလီၢ်လံၤဝဲန့ၣ် အဲၣ်ဒိးဂဲၤဆၢထၢၣ်က့ၤလဲၣ်, အဲၣ်ဒိးဂဲၤဆၢထၢၣ်က့ၤလဲၣ်. တၢ်စံးဆၢ မ့ၢ်လၢပသးပ့ၤနီၣ်ကွံာ်ပသး တဖျါမဲာ်ဖိလၢ ပမ့ၢ်ပှၤသ့ၣ်တဖၣ်လၢပှၤလီၢ်လံၤသံလၢထူၣ်စုညါအလိၤလံလီၤ. တၢ်စံးဆၢန့ၣ်မ့ၢ်ဒၣ်အဝဲအံၤလီၤ. အဃိတနံၤညါအံၤဒီပုၢ်ဝဲၢ် ဖဲပသးပ့ၤနီၣ်လီၤပတၢ်မ့ၢ်တၢ်လၢ ပမ့ၢ်ပှၤလၢပှၤလီၢ်လံၤသံကွံာ်လၢထူၣ်စုညါအလိၤဒီးခရံာ်လံန့ၣ်, ဖဲနသးပ့ၤနီၣ်လီၤတဖျါမဲာ်န့ၣ် ပှၤလီၢ်လံၤဂဲၤဆၢထၢၣ်တဖျါမဲာ်လီၤ. နသးပ့ၤနီၣ်မူယံာ်, ပှၤလီၢ်လံၤဂဲၤဆၢထၢၣ်ယံာ်ယံာ်လီၤ. အဃိဒီးတနံၤညါအံၤ အလီၢ်အိၣ်ဒိၣ်မးလၢ ပသုတသးပ့ၤနီၣ်, ပသုတသးပ့ၤနီၣ်ပတၢ်မ့ၢ်တၢ် လၢပဝဲသ့ၣ်အံၤ လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပှၤလီၢ်လံၤသံလံ, ပသုတသးပ့ၤနီၣ်. အဃိဒီးပကဘၣ်မၤသံက့ၤအီၤဒ်လဲၣ်. တၢ်စံးဆၢ, ပဘၣ်ပလီၢ်တၢ်ပသးထီဘိဒ်သိးပသုတသးပ့ၤနီၣ်ပသးလၢ ယမ့ၢ်ပှၤအသီ, ပှၤလီၢ်လံၤသံလၢထူၣ်စုညါအလိၤလံ. အဝဲအံၤန့ၣ် မ်ပသုတသးပ့ၤနီၣ်နီတစဲးတဂ့ၤ. နသးပ့ၤနီၣ်တစဲးဖိ ပှၤလီၢ်လံၤန့ၣ် ဂဲၤဆၢထၢၣ်လီၤ. 1 ယိၤဟၣ်အဆၢဒိၣ် 5 အဆၢဖိ 18 တဲဘၣ်ပှၤ, မ့မ့ၢ်ပှၤလၢအအိၣ်ဖျဲၣ်လၢယွၤန့ၣ် ပၢၤလီၤဒၣ်အသး, ဒီးတၢ်အၢတၢ်သီတဂၤန့ၣ် တထိးဘၣ်အီၤဘၣ်. တၢ်လၢပၢၤလီၤပသးန့ၣ် တမ့ၢ်လၢပဂုာ်ကျဲးစၢးမၤတၢ်ဂ့ၤဘၣ်. တၢ်လၢပၢၤလီၤပသးန့ၣ် အဲၣ်ဒိးတဲဝဲဒၣ် ပာ်ဖှိၣ်က့ၤမ့ၢ်နီၤ, ပာ်ဖှိၣ်က့ၤတၢ်အဂ့ၤမ့ၢ်နီၤ. အခီပညီ ယတၢ်ဖိတၢ်လံၤတခါအံၤ လီၤတဲာ်ဒီးဟးဂီၤဝဲလံ. သူအီၤတသ့လၢၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢသရၣ်ဒိၣ်အသးအိၣ်ယၤဒီးပှ့ၤက့ၤန့ၢ်ယၤအသီလံ. တလိၣ်ယဘှီက့ၤလၢၤဘၣ်. အသီမးအသီဆဲးဆိးလီၤ. အသီဆဲးဆိးလီၤ. ဘၣ်ဆၣ်သနာ်က့ဒီး ဒ်သိးတၢ်အသီဝဲအံၤ သုတဟးဂီၤလၢၤတဂ့ၤဒီး ယကဘၣ်ပလီၢ်ယသးန့ၣ် အဝဲအံၤလီၤ. အဝဲအဲၣ်ဒိးတဲတၢ်, တမ့ၢ်လၢ ယကဘၣ်ဂုာ်ကျဲးစၢးကဲထီၣ်ပှၤအဂ့ၤဘၣ်. လၢနဂုာ်ကျဲးစၢးမၤတၢ်ဂ့ၤအဃိ နမ့ၢ်ဂ့ၤန့ၣ် ကစၢ်ယ့ၣ်ၡူးခရံာ်ဟဲလီၤတူၢ်တၢ်န့ၣ် မ့ၢ်ဒၣ်တၢ်ကလီကလီလီၤ. တနံၤညါအံၤ ပမ့ၢ်ပှၤအလၢအပှဲၤလံအဃိဒီး ဒ်သိးပသုတကဲထီၣ်က့ၤပှၤတလၢတပှဲၤတဂ့ၤအဂီၢ် မ်ပဘၣ်ပၢၤပသး ပဘၣ်ကတီၤပသး အဝဲအံၤလီၤ. မ့ၢ်ကွၢ်လၢကီၤလၤလံာ်စီဆှံတဲဝဲဒၣ် keep himself, ပာ်ပာ်ဃာ်နသး ပာ်တဒၢဃာ်နသး, သ့ဃာ်နသး ကကနန အဲၣ်ဒိးတဲဝဲဒၣ်ဒ်န့ၣ်. အဃိဒီးလံာ်စီဆှံစ့ၢ်ကီးတဲဝဲဒၣ် ပၢၤလီၤဒၣ်နသး ဒီးတၢ်အၢတၢ်သီတဂၤန့ၣ် တထိးဘၣ်နၤဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်တခါလၢတနံၤညါအံၤ အါတက့ၢ်ပသူဝဲဒၣ် ပတဂ့ၤတဝါ ပတလၢတပှဲၤ ပတဂ့ၤတဝါ ပတလၢတပှဲၤ. တနံၤညါအံၤ ပကဆိကမိၣ်အလီၤတံၢ်လီၤဆဲး, မ့ၢ်စံးဒ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲတူၢ်တၢ်န့ၣ် မ့ၢ်လိၣ်တခါခါဒံးဧါ, လိၣ်ဒ်တခါခါလၢပကဘၣ်မၤလၢပှဲၤဧါ. ပဖးကွၢ်လံာ်စီဆှံဒီဘ့ၣ် တလိၣ်နီတခါဘၣ်. ပမ့ၢ်ကတိၤကမၣ်တၢ်မ့ၢ်ဂ့ၤ, ပမ့ၢ်သူၣ်ဒိၣ်သးဖျိးဒီးမၤကမၣ်တၢ်နာ်က့န့ၣ် ပတမ့ၢ်လၢပှၤလီၢ်လံၤဘၣ်. ပမ့ၢ်တၢ်မနုၤလဲၣ်, ပမ့ၢ်ပှၤလၢပှၤပှဲၤလၢ လီၤဂာ်ဒီးပှၤတလၢတပှဲၤ. ဝဲအံၤပဘၣ်သ့ၣ်ညါလီၤပတၢ်, ပမ့ၢ်ပှၤလၢပှၤပှဲၤလၢ လီၤဂာ်ဒီးပှၤတလၢတပှဲၤ. အဃိဒီး တလိၣ်လၢပဂုာ်ကျဲးစၢးမၤဂ့ၤတၢ်နီတခါလၢၤဘၣ်. လိၣ်ဒၣ်လၢပကဘၣ်သ့ၣ်ညါလီၤပတၢ်မ့ၢ်တၢ်ဒီး ပကဘၣ်ပၢပၢၤက့ၤအီၤလီၤ. ပမ့ၢ်ကွၢ်လၢယိၤဘးအဆၢဒိၣ် 2 အဆၢဖိ 10 စ့ၢ်ကီး ပထံၣ်ဘၣ် စီၤယိၤဘးတဲဝဲဒၣ်အမါန့ၣ်, ဘၣ်မနုၤအဃိ နကတိၤတၢ်ဒ်သိးပိာ်မုၣ်ဟးဂီၤလဲၣ်. တတဲဝဲအမါလၢနမ့ၢ်ပိာ်မုၣ်ဟးဂီၤဘၣ်နီၤ, နမ့ၢ်ပိာ်မုၣ်လၢအဂ့ၤ အလၢအပှဲၤ, ဘၣ်ဆၣ်ဘၣ်မနုၤအဃိနလီၤဂာ်ဒီး နတၢ်ကတိၤအံၤလီၤဂာ်ဒီးပိာ်မုၣ်ဟးဂီၤလဲၣ်. အဃိဒီးတနံၤညါအံၤ တၢ်တလၢတပှဲၤလၢအအိၣ်ဒီးပှၤအံၤန့ၣ် တမ့ၢ်လၢကစၢ်ယွၤပာ်ပှၤလၢတလၢတပှဲၤဘၣ်. ကစၢ်ယွၤပာ်ပှၤလၢလၢဝဲပှဲၤဝဲဝံၤလံ ဘၣ်ဆၣ်သနာ်က့ဒီး ပလီၤဂာ်ဝဲဒၣ်ဒီး ပှၤတလၢပပှဲၤ. အဝဲအံၤန့ၣ်လီၤမဲာ်ဆှးလီၤ. လၢပတၢ်အိၣ်မူပူၤလီၤမဲာ်ဆှးဒိၣ်မး. တနံၤညါအံၤ ပတၢ်တအိၣ်, ပကျိၣ်ပစ့တအိၣ်, ပတၢ်ကူၣ်ဘၣ်ကူၣ်သ့တအိၣ်, ပလီၢ်ပလၤတအိၣ်န့ၣ် တလိၣ်ပမဲာ်ဆှးဘၣ်. တၢ်မဲာ်ဆှးအဒိၣ်ကတၢၢ်န့ၣ် ပမ့ၢ်ယွၤအဖိဒီးပလီၤဂာ်ဒ်သိးလၢ ပှၤဟးဂီၤဖိဝဲအံၤဒုးမ့ၢ်တၢ်မဲာ်ဆှးအဒိၣ်ကတၢၢ်လီၤ. အဃိဒီးတနံၤညါအံၤလီၢ်လၢပဘၣ်ပာ်သူၣ်ပာ်သးတၢ်ဂ့ၢ်ဝဲအံၤ, တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတဘီ, အဝဲအံၤန့ၣ်မ့ၢ်ဒၣ်တၢ်ဂ့ၢ်တၢတဘီ, ပကဘၣ်ပလီၢ်ပသး, ကစၢ်, ပသံကွံာ်ဒီးကစၢ်ယ့ၣ်ၡူးခရံာ်လၢထူၣ်စုညါအလိၤန့ၣ် တၢ်လၢတၢ်ပှဲၤခဲလၢာ်လံနီၤ. မ့ၢ်တလၢမုၢ်တပှဲၤဒ်တၢ်ဂ့ၢ်ကီကိးကထီၣ်လီၤ. အဃိဒီးတနံၤညါအံၤ အဝဲအံၤန့ၣ်မ့ၢ်ဝဲဒၣ်ပတၢ်မ့ၢ်တၢ်, ကစၢ်ယွၤပာ်ပှၤလၢတၢ်လၢတၢ်ပှဲၤ, ပကဘၣ်သ့ၣ်ညါလီၤပသးလၢပတမ့ၢ်ပှၤတဂ့ၤတဝါတလၢတပှဲၤဘၣ်. မ့ၢ်ဒၣ်ပလီၤဂာ်, ပတၢ်အိၣ်မူအံၤလီၤဂာ်ဒီးပှၤတဂ့ၤတဝါတလၢတပှဲၤ, ပတၢ်မၤသ့ၣ်တဖၣ်အံၤလီၤဂာ်ဒီးပှၤတဂ့ၤတဝါတလၢတပှဲၤ, ပတမ့ၢ်ပှၤတဂ့ၤတဝါတလၢတပှဲၤ. အဃိသတးဒီး မ်ပကပလီၢ်ပသး, မ်ပကပလီၢ်ပသးလၢပသုတကဲထီၣ်ဒ်န့ၣ်တဂ့ၤလီၤ. တမ့ၢ်လၢပကဘၣ်ဂုာ်ကျဲးစၢးဒီးမၤက့ၤဒ်သိးပကကဲထီၣ်ပှၤအဂ့ၢ်ဧါ. မုၢ်ဆ့ၣ်တနံၤန့ၣ် ခရံာ်ဟဲတူၢ်တၢ်န့ၣ် တၢ်ကလီကလီလၢပဂီၢ်လီၤ. အဃိဒီးခရံာ်တူၢ်တၢ်လၢပဂီၢ်အံၤ မ်သုတကဲထီၣ်တၢ်ကလီကလီတဂ့ၤဒီး တၢ်ဂ့ၢ်ခံထံၣ် ပဆဲးဖးတစဲးဖိန့ၣ်ပထံၣ်လီၤ. ဖဲကလၤတံအဆၢဒိၣ် 2, 20 န့ၣ်လီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. အဝဲအံၤန့ၣ်မ့ၢ်ဝဲဒၣ်လံာ်စီဆှံအတၢ်မ့ၢ်တၢ်လီၤ. တဲဝဲဒၣ်ပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ်န့ၣ် မုၣ်ကီၤလံၢ်တမူလၢပပူၤလၢၤဘၣ်. မ့ၢ်ဒၣ်ခရံာ်မူလၢပပူၤလီၤ. အဝဲအံၤကစၢ်ယွၤကလုၢ်ကထါအတၢ်မ့ၢ်တၢ်လီၤ. ဘၣ်ဆၣ်တၢ်သံကွၢ်အိၣ်ထီၣ်ဝဲဒၣ်, ဘၣ်မနုၤအဃိပှၤတထံၣ်ခရံာ်လၢပတၢ်အိၣ်မူအပူၤလဲၣ်. ဘၣ်မနုၤအဃိပှၤတထံၣ်ခရံာ်လၢပတၢ်အိၣ်မူအပူၤလဲၣ်. တၢ်စံးဆၢန့ၣ်မ့ၢ်ဒၣ်လၢပတမၢခရံာ်ပၢပှၤအဃိလီၤ. ခရံာ်အိၣ်လၢပပူၤကစီဒီ, ဘၣ်ဆၣ်ဘၣ်မနုၤပှၤတထံၣ်ခရံာ်လၢပပူၤလဲၣ်. တၢ်စံးဆၢမ့ၢ်ဝဲဒၣ် ပတမၢခရံာ်ပၢပှၤအဃိလီၤ. မ့ၢ်စံးတနံၤပှၤလၢအကတိၤဝဲဒၣ်ကသံကွၢ်ဝဲဒၣ်, မ့မ့ၢ်တနံၤန့ၣ် ပတဘၣ်ကနၣ်ပမိၢ်ပပၢ်အကလုၢ်, ပသရၣ်သမါအကလုၢ်, ပခိၣ်ပနၢ်အကလုၢ်လၢၤဘၣ်တၢ်ဟီဧါ. ပကတဲလီၤလီၤပသးလၢယၤန့ၣ် ခရံာ်ပၢယၤလီၤ, ခရံာ်ကဘၣ်ပၢဒၣ်ယၤလီၤ, တလိၣ်မတၤမးဟဲပၢယၤဒ်န့ၣ်ဧါ. တမ့ၢ်ဘၣ်. ကစၢ်ယွၤကလုၢ်ကထါတတဲဝဲဒ်န့ၣ်ဘၣ်နီၤ. ဖဲအ့းဖ့းစူးအဆၢဒိၣ် 6 အဆၢဖိ 7 ဒီး 8 န့ၣ် တဲဝဲဒၣ် ဒီးမၤကုၢ်အတၢ်မၤလၢသးဂ့ၤ, တမ့ၢ်ဘၣ်ဒ်ပှၤကညီအဂီၢ်အသိးဘၣ်. မ့ၢ်ဒ်လၢကစၢ်အဂီၢ်အသိးန့ၣ်လီၤ. အဂ့ၢ်ဒ်အံၤ, သုသ့ၣ်ညါလၢဖဲဒၣ်ပှၤလၢအမၤတၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ကန့ၢ်ဘၣ်တၢ်လၢကစၢ်အစုပူၤဒ်အမၤတၢ်အသိးလီၤ. တၢ်အိၣ်မူလၢပမၢခရံာ်ပၢပှၤန့ၣ် တမ့ၢ်လၢပတဘၣ်ဒိကနၣ်လၢမိၢ်ပၢ်သရၣ်သမါအကလုၢ်, ခိၣ်နၢ်သ့ၣ်တဖၣ်အတၢ်နဲၣ်ပှၤကျဲဘၣ်. မ့ၢ်ဝဲဒၣ်လၢပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်, ပကပာ်အီၤဒ်တၢ်ဘၣ်ယွၤအသးဒီး ပကမၤအီၤအဂ့ၤကတၢၢ်. အဝဲအံၤန့ၣ်မ့ၢ်ဒၣ်တၢ်အိၣ်မူလၢခရံာ်ပၢပှၤ အဒိ ဖဲအပူၤကွံာ်မးက လါမ့ၤယဘၣ်ဒိ, ဖဲယဘၣ်ဒိအခါန့ၣ် သရၣ်ဒိၣ်န့ၣ် နၢ်ဟူတၢ်ကစီၣ်ဘၣ်န့ၣ် ပာ်တ့ၢ်ကွံာ်ဝဲဒၣ်တၢ်ဖံးတၢ်မၤသ့ၣ်တဖၣ်ခဲလၢာ်ဒီး ဟဲအိၣ်ဒီးယၤ ဟဲဟ့ၣ်လၢာ်ဆၢလၢာ်ကတီၢ်ယၤ ခဲလၢာ် 5 နၣ်ရံၣ်, 4 နၣ်ရံၣ်ဘျဲၣ် 5 နၣ်ရံၣ် ပမ့ၢ်သးကွၢ်က့ၤန့ၣ် တမ့ၢ်အီၤယဆွေယမျိုးဘၣ်, ယတမ့ၢ်အီၤတၢ်အိၣ်ဖှိၣ်ဖိဘၣ်, ယတမ့ၢ်အီၤပှၤလၢအကဲဘျုးလၢသရၣ်ဒိၣ်အဂီၢ်နီတစဲးဘၣ်. ယမ့ၢ်ကွၢ်က့ၤယတၢ်အိၣ်မူန့ၣ် ယမ့ၢ်ပှၤတဂၤလၢမၤထီၣ်ဒံၣ်ထီၣ်ကမၣ်သရၣ်ဒိၣ်ဒၣ်, မၤကီမၤခဲသရၣ်ဒိၣ်, ဘၣ်ဆၣ်သနာ်က့ သရၣ်ဒိၣ်ပာ်ဝဲဒ်, တပာ်ဝဲဒ်အကွၢ်ယၤဘၣ်, ပာ်ဝဲဒ်အမၤဝဲဒၣ်ကစၢ်ယွၤအတၢ်မၤဝဲန့ၣ် ပထံၣ်ဘၣ်ကစၢ်ခရံာ်လၢပတၢ်အိၣ်မူ အခီပညီ တၢ်အိၣ်မူလၢခရံာ်ပၢပှၤန့ၣ် တမ့ၢ်လၢ ယၤန့ၣ်ယမၢလီၤခရံာ်ပၢယၤလီၤ, တလိၣ်သုဟဲပၢယၤဘၣ်, တလိၣ်သုဟဲကဲသရၣ်လၢယဖီခိၣ်ဘၣ်, တမ့ၢ်ဒ်န့ၣ်စ့ၢ်ဘၣ်နီၤ. ဖဲတၢ်လၢအလီၤဘၣ်ပှၤလၢတနံၤဘၣ်တနံၤန့ၣ် ပကပာ်အီၤဒ်ကစၢ်ယွၤအတၢ်မၤဒီးပမၤအဂ့ၤကတၢၢ်, ဒီးသရၣ်ဒိၣ်သုကျဲၤဝဲ, ကိးသရၣ်သးဒံကျဲၤန့ၢ်ဝဲယၤ လဲၤဆှၢယၤလၢန့ၣ်ပံၤဒီး, သရၣ်သးဒံအတၢ်မၤန့ၣ် လဲၤဆှၢယၤလၢန့ၣ်ပံၤဒီး မုၢ်ဝံၤဒီးဟဲက့ၤသ့လီၤ. ဘၣ်ဆၣ်သနာ်က့န့ၣ် မၤဝဲခရံာ်အတၢ်မၤ, သရၣ်သးဒ်ဒီးတမ့ၢ်ယဆွေယမျိုးဘၣ်, တသ့ၣ်ညါဝဲယၤဘၣ်. ပတဘၣ်ထွဲလီၤပသးလၢတၢ်နီတမံၤဘၣ်. ဘၣ်ဆၣ်သနာ်က့ လၢဆၢယၤတွံၢ်တဟဲက့ၤဘၣ်. မၤတၢ်လၢယဖိယမါမၤတသ့န့ၣ် လူၤမၤန့ၢ်ဝဲ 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 လူၤမၤန့ၢ်ဝဲ. လၢခံဝဲအံၤတထီၣ်ဘၣ်တၢ်ဆါဟံၣ်ဖနံၣ်ဘၣ်ဒီး ဟဲက့ၤကိးက့ၤယၤ, ဟဲက့ၤကိးက့ၤယၤဒီး ဘၣ်နုာ်လီၤတၢ်ဆါဟံၣ်လၢအံၤန့ၣ် ကီကီခဲခဲလီၤ ဃ့ကညးန့ၢ်ဝဲ. သရၣ်ဒိၣ်နာ်က့လၢမုၢ်ခံတၢ်နၤန့ၣ် ဆဲးလီၤ phone ဒ် အခြေအနေ န့ၣ် မၤဒ်လဲၣ်. တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်အိၣ်မူလၢခရံာ်ပၢဝဲမး, တၢ်အိၣ်မူလၢခရံာ်ပၢ. အဃိဒီး ခရံာ်မူလၢပပူၤ, တၢ်သံကွၢ်မ့ၢ်အိၣ်ထီၣ် ဘၣ်မနုၤအဃိပတထံၣ်ခရံာ်လၢပပူၤလဲၣ်န့ၣ် တၢ်စံးဆၢန့ၣ်မ့ၢ်ဒၣ် ပတမၢခရံာ်ပၢဝဲအဃိလီၤ. ခရံာ်ပၢဝဲန့ၣ်တၢ်မနုၤလဲၣ်, ဖဲတၢ်မူဒါလၢအလီၤဘၣ်ပှၤတခါခါန့ၣ် ပတပာ်အီၤဒ်လီၤတဲာ်ထဲအံၤထဲနံၤအဃိပမၤဘၣ်. ပပာ်အီၤဒ်အမ့ၢ်ဝဲဒၣ် ကစၢ်ယွၤအတၢ်မၤဒီး ပမၤအီၤန့ၣ်မ့ၢ်ဝဲဒၣ်တၢ်အိၣ်မူလၢခရံာ်ပၢဝဲလီၤ. ဒီးတၢ်ဂ့ၢ်သၢထံၣ်တထံၣ် ပမ့ၢ်ဆဲးဖးဖဲကလၤတံ 2:20 န့ၣ် ပကထံၣ်အါထီၣ်ဝဲဒၣ်, ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤလၢ အအဲၣ်ယၤဒီးဟ့ၣ်လီၤကွံာ်သးလၢယဂီၢ်လီၤ. အခီပညီအဲၣ်ဒိးတဲဝဲဒၣ် ပမ့ၢ်ပှၤလၢကစၢ်ယွၤထဲတဂၤအဲၣ်ပှၤလၢတၢ်အဲၣ်အလၢာ်, ပတၢ်မ့ၢ်တၢ်န့ၣ်နီၤ, ပမ့ၢ်ပှၤတဂၤ လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ် ပမ့ၢ်ပှၤတဂၤလၢ ကစၢ်ယွၤလၢအသ့တၢ်လၢအဲၣ်ပှၤအဒိၣ်ကတၢၢ်တဂၤ. ဘၣ်ဆၣ်တနံၤညါအံၤ ပမ့ၢ်ဟးန့ၣ် ပနၢ်ဟူတၢ်သံကွၢ်အိၣ်ထီၣ်ဝဲဒၣ် လီၤဂာ်ဒ်သိးပှၤတအဲၣ်ပှၤလဲၣ်, လီၤဂာ်ဒ်သိးပအိၣ်ဘၣ်ဖိၣ်ဃဲလဲၣ်, လီၤဂာ်ဒ်သိးပှၤတဟဲကနၣ်ကွံာ်ပှၤလဲၣ်. ဘၣ်မနုၤအဃိလဲၣ် တၢ်စံးဆၢ, ဒီပုၢ်ဝဲၢ်, နတရ့လိာ်နသးဒီးကစၢ်ယွၤအဃိလီၤ. အဝဲအံၤတၢ်စံးဆၢလီၤ. နတရ့လိာ်နသးဒီးအဃိ နတသ့ၣ်ညါ နတကလၢာ်ဘၣ်. မၤသးဒ်သိးတဘျီတဘျီပလဲၤအိၣ်သကိးဘၣ်ညီ စးထီၣ်လၢပလဲၤန့ၣ် ကတိၤတၢ်လၢကွဲးဒီနၢ်လီၤ. ပခီခီ, ပခီတကဲ ပဟဲက့ၤလီၤ ကတိၤတၢ်တဝံၤဘၣ်. အခီပညီ ပလဲၤလၢတၢ်ဂ့ၢ်အိၣ်တခါလၢပသးတဲအီၤနာ်က့န့ၣ် ပတဲအီၤတၢ်မနုၤမးတသ့လၢၤဘၣ်. ဘၣ်မနုၤန့ၣ် အဝဲတဟ့ၣ်ခွဲးဟ့ၣ်ယာ်ပှၤဘၣ်, တရ့ဒီးပှၤလၢၤဘၣ်. အတၢ်ရ့အီၤန့ၣ် အရေးကြီး. အဃိတနံၤညါအံၤ တၢ်မနုၤအကါဒိၣ်လၢပဂီၢ်လၢပရ့လဲၣ် တနံၤညါအံၤ မ့ၢ်ပရ့လိာ်ပသးဒီးယွၤကစီဒီဧါ. မ့ၢ်နမ့ၢ်တရ့လိာ်နသးဒီးယွၤဒ်န့ၣ် မုၢ်တနံၤန့ၣ် တၢ်သံကွၢ်ကအိၣ်ထီၣ်ဒၣ်သပှၢ်ကတၢၢ်လီၤ. ဒီးမၤသးဒ်သိးပှၤအဲၣ်ယၤတအိၣ်လဲၣ်. အနီၢ်နီၢ်ပတၢ်မ့ၢ်တၢ်န့ၣ် ယွၤထဲတဂၤလၢအသ့တၢ်လၢာ်မးအဲၣ်ပှၤ. အဃိဒီးပတၢ်ရ့လိာ်ပသးန့ၣ်မ့ၢ်ဝဲဒၣ်တၢ်စဲဘူး. ပမ့ၢ်ကွၢ်လၢယိၤဟၣ်အဆၢဒိၣ် 15 အဆၢဖိ 4 န့ၣ် တဲဝဲဒၣ်, အိၣ်သုဝဲဆိးသုဝဲလၢယပူၤ, ဒီးယကအိၣ်ယဆိးလၢသုပူၤ, ဒ်ဒ့မ့ၢ်တအိၣ်တဆိးလၢစပံးမုၢ်အလိၤဘၣ်ဒီး သးဒၣ်အတၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ သုမ့ၢ်တအိၣ်ဘၣ်လၢယပူၤဒီးသုသးတၢ်တသ့ဘၣ်. တၢ်ရ့ဒီးကစၢ်ယွၤ မ့ၢ်တၢ်အကါဒိၣ် လၢညါခီပဟးထီၣ်က့ၤလီၤမုၢ်ဂ့ၤခါန့ၣ်, တဘျီတဘျီန့ၣ် ပှၤကွဲဝဲ, ဟဲဟ့ၣ်တၢ်သိၣ်လိသၢသီ, ဟဲဟ့ၣ်တၢ်သိၣ်လိတသီ, ဒီးဖဲပှၤမ့ၢ်ကကွဲဝဲန့ၣ် ပှၤတဲဆိဝဲန့ၣ်, ပှၤတဲဆိယၤအခါန့ၣ်, ယတၢ်မၤအါလီၤလၢ မ့ၢ်ယကဘၣ်သိၣ်လိတၢ်မနုၤလဲၣ်, ယလူၤဖးလံာ်လၢအံၤလၢနံၤ ယကျဲၤဃာ်တၢ်သိၣ်လိ, ဒိ computer ဒီးကျဲၤဃာ် ပဘၣ်ထုးဒီး outline ဝဲဒၣ်နီၤ. ဘၣ်ဆၣ်တနံၤန့ၣ် ကစၢ်ယွၤကတိၤတၢ်ဒီးယၤ, နသးလဲၤတဲမတၤအဂ့ၢ်လဲၣ်. ဒီးယတဲက့ၤအီၤလၢယသးပူၤလီၤ, ယသးလဲၤတဲနဂ့ၢ်. ဒီးနသးတဲယဂ့ၢ်န့ၣ် ယအိၣ်လၢနကပၤမး, သံကွၢ်ယၤမး, ဘၣ်မနုၤနမၤလၢာ်ပသ့တၢ်ဆၢကတီၢ်ဒ်န့ၣ်, ယပီၢ်ယၢ်လီၤက့ၤယသး စးထီၣ်ဖဲန့ၣ်တနံၤညါအံၤ, တၢ်ကစီၣ်မ့ၢ်ဂ့ၤ, တၢ်မနုၤမ့ၢ်ဂ့ၤန့ၣ် ယဃ့ဘါထုကဖၣ်တၢ် တၢ်အလီၤအါကတၢၢ်လီၤ. ယတတၢ်ခါ, ဘၣ်မနုၤအဃိလဲၣ် ယသ့ၣ်ညါက့ၤ, ယသ့ၣ်ညါအဘျုးကွၢ်, ယသ့ၣ်ညါအဘျုး ဘျီဘျီန့ၣ် တဟ့ၣ်ဝဲဘၣ်, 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 တဟ့ၣ်ဝဲဘၣ်. ဘူးတၢ်ဆၢကတီၢ်ပအိၣ်ဒံးတစဲးမးဟ့ၣ်ဝဲလီၤ. တၢ်လၢပှၤကညီတဂၤန့ၣ် ဆီတလဲတၢ် တၢ်ကတိၤတဘီဖိလီၤ. တမ့ၢ်လၢပကတိၤတၢ်အါအဃိဆီတလဲသးဘၣ်. တမ့ၢ်လၢပကတိၤတၢ်အါ ပကတိၤတၢ်သ့အဃိမၤန့ၢ်တၢ်ဂံၢ်တၢ်ဘါဘၣ်. ကဘၣ်မ့ၢ်ဒၣ်တၢ်ကတိၤလၢကစၢ်ယွၤဒုးကတိၤဝဲဒီး ပကတိၤတၢ်လၢအဂီၢ်န့ၣ် ကဲထီၣ်တၢ်ဂံၢ်တၢ်ဘါလၢအဂီၢ်လီၤ. ဝဲအံၤယနၢ်ပၢၢ် အဃိဒီး ပတၢ်ရ့လိာ်ပသးမးနီၤ, ပတၢ် ဒီးပဃုကစၢ်ယွၤကလုၢ်ကထါလၢပကလဲၤဟ့ၣ်တၢ်န့ၣ် မ့ၢ်မးန့ၣ် ဒီးအဝဲ ဒီးပဝဲ ယဲယဆိကမိၣ်လီၤလၢ အဝဲအံၤန့ၣ် ယရ့လိာ်ယသးဒီးယွၤ, ယွၤတတူၢ်လိာ်အဝဲအံၤဘၣ်. ယွၤတတူၢ်လိာ်အဝဲအံၤလၢတၢ်ရ့လိာ်သးဒီးယွၤဘၣ်. တၢ်ရ့လိာ်သးဒီးယွၤနီၢ်နီၢ်န့ၣ်မ့ၢ်ဝဲဒၣ်တၢ်ထုကဖၣ်. တၢ်ရ့လိာ်သးဒီးယွၤနီၢ်နီၢ်န့ၣ် တၢ်ဟ့ၣ်ဆၢဟ့ၣ်ကတီၢ်ဒီးကစၢ်ယွၤဒီး တၢ်ထုကဖၣ်န့ၣ်လီၤ. အဃိဒီးတနံၤညါအံၤအလီၢ်အိၣ်ဒိၣ်မးလၢ ပတၢ်ထုကဖၣ်အဆၢကတီၢ် အိၣ်ထဲလဲၣ်ထဲလဲၣ်အဖီခိၣ်လီၤ. အဝဲအံၤန့ၣ် ပတၢ်ထုကဖၣ်မ့ၢ်စှၤဒီး ပကဆိကမိၣ်တၢ်မၤသးဒ်သိးပတၢ်အိၣ်မူန့ၣ် ပှၤအဲၣ်ပှၤတအိၣ်ဘၣ်လီၤ. ဘၣ်ဆၣ်ပတၢ်ထုကဖၣ်မ့ၢ်အါလံၤလံၤဒီး မၤသးဒ်သိး တၢ်အဲၣ်ပှၤ ပှၤအဲၣ်ပှၤတခါအံၤန့ၣ် လီၤလိၢ်လီၤလးန့ၣ် ပကကလၢၤဘၣ်ပှၤသပှၢ်ကတၢၢ်လီၤ. တၢ်ဂ့ၢ်လွံၢ်ထံၣ်တထံၣ်လၢ အကတၢၢ်တထံၣ်လီၤ. တဲဝဲဒၣ်, ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်. စီၤပီလူးတဲ, ယတမၤဘၣ်ယွၤအဘျုးအဖှိၣ်, နၤဒီးယၤ ပတၢ်ကတိၤလီၤ အဝဲအံၤန့ၣ်, ပကဘၣ်တဲလီၤတၢ်ကတိၤဝဲအံၤန့ၣ်, ယသုတမ့ၢ်ပှၤလၢအမၤဘၣ်ကစၢ်ယွၤအတူၢ်တၢ်လၢယဂီၢ်လၢတၢ်ကလီကလီတဂ့ၤ. ဘၣ်ဆၣ်တဘျီတဘျီန့ၣ် ပထုးထီၣ်က့ၤတၢ်သံကွၢ်သ့ၣ်တဖၣ်, တၢ်သံကွၢ်အိၣ်ထီၣ်ဝဲဒၣ်လၢတဘျီတဘျီန့ၣ် ပထုးထီၣ်က့ၤတၢ်သံကွၢ်လၢကစၢ်ယွၤ, ကစၢ်ယွၤမ့ၢ်ဘၣ်မနုၤအဃိ တၢ်ကဲထီၣ်သးဒီးယၤဒ်လဲၣ်. အဝဲအံၤန့ၣ် တၢ်စံးဆၢန့ၣ်မ့ၢ်ဝဲဒၣ်လၢ ပတကလၢၤဘၣ်ဒ်ကစၢ်ယွၤအဘျုးလၢအဘၣ်ပှၤအဃိ, ပတကလၢၤဘၣ်ဒ်ကစၢ်ယွၤအဘျုးလၢအဘၣ်ပှၤအဃိ, ဘၣ်မနုၤအဃိလဲၣ်, ပတကွၢ်ထီၣ်တၢ်လၢထူၣ်စုညါအလိၤဘၣ်. ပမ့ၢ်ကွၢ်လၢယိၤဟၣ်အဆၢဒိၣ် 3 အဆၢဖိ 14, ယိၤဟၣ်အဆၢဒိၣ် 3 အဆၢဖိ 14 န့ၣ် တဲဝဲဒၣ်, ဒီးဒ်စီၤမိၤၡ့ ယူၢ်ထီၣ်ဂုၢ်လၢပှၤမုၣ်ကနၢအသိးန့ၣ်, ပှၤကညီအဖိခွါအံၤကဘၣ်တၢ်ယူၢ်ထီၣ်ဒ်န့ၣ်အသိးလီၤ. ပှၤအံၣ်စရ့လးဖိ, ဘၣ်ကီဘၣ်ခဲလၢဂုၢ်စၤရ့းအ့ၣ်အီၤ, ကွၢ်ထီၣ်ဝဲဒၣ်လၢ, ကွၢ်ထီၣ်ဝဲဒၣ်ဂုၢ်အဂီၢ်, တကွၢ်လီၤတၢ်ဖးလၢ်ဘၣ်, ကွၢ်ထီၣ်ဝဲဒၣ်လၢဂုၢ်အဂီၢ်ဘၣ်န့ၣ်, ထံၣ်ဘၣ်ဝဲဒၣ်ကစၢ်ယွၤအဘျုးအဖှိၣ်. ယဲနာ်က့မး ယအဲၣ်ဒိးအုၣ်ယသးတစဲးန့ၣ်, ယနၢ်ဟူပှၤတဲ, သရၣ်ဒိၣ်အဲၣ်လီၤလၢ မၤစၢၤပှၤ မၤစၢၤပှၤ, ယတစိာ်မူလၢအမၤစၢၤယၤဘၣ်မးနီၤ, ယတဲမ့ၢ်မ့ၢ်ဝဲ, ပှၤတဲဒီးပှၤတဲဒီးကမ့ၢ်ဝဲပှၤတဲလီၤန့ၣ်, ဘၣ်ဆၣ် ယဘၣ်ကီဘၣ်ခဲမး ယကလၢၤဘၣ်နီၤ, ယဘၣ်ကီဘၣ်ခဲအခါမး ယကလၢၤဘၣ် အတၢ်မၤစၢၤယၤမးနီၤ. အဃိ တနံၤညါအံၤနီၤ, တနံၤညါအံၤ ယမ့ၢ်ဖီၣ်လီၤက့ၤယခိၣ်တိသးဝဲအံၤတဘျီဃီန့ၣ်, ပှၤအဂၤ 70 လၢမၤစၢၤဂၤယၤလၢယကွဲးဃီၤလၢစရီပူၤန့ၣ် ယသးပ့ၤနီၣ်တသ့လၢၤဘၣ်. ဘၣ်ဆၣ်တဘျီတဘျီ ယမ့ၢ်တဖီၣ်ဂၤယခိၣ်တိသး မၤသးယတသးပ့ၤနီၣ်, ယဖီၣ်လီၤယခိၣ်တိသးဘျီဃီန့ၣ် ယတသးပ့ၤနီၣ်ဘၣ်. အဃိန့ၣ် ပမ့ၢ်တကွၢ်ထီၣ်ထူၣ်စုညါန့ၣ် ပဆိကမိၣ်မ့ၢ် ကစၢ်ယွၤမ့ၢ်မၤတၢ်မနုၤလဲၣ်, မၤတၢ်မနုၤလၢယဂီၢ်လဲၣ်, ဘၣ်မနုၤယဘၣ်ကီဘၣ်ခဲဒ်လဲၣ်, တၢ်သံကွၢ်ကဲထီၣ်လီၤ. ဘၣ်ဆၣ်ကွၢ်ထီၣ်ကွၢ်ထူၣ်စုညါန့ၣ် ယတတဲလံသိးလၢ video ပူၤဘၣ်, ကွၢ်လၢ vision လၢအဟဲလၢကစၢ်ယွၤအအိၣ်လၢ အိးထီၣ်နမဲာ်လၢအဒုးထံၣ်နၤန့ၣ်, နတၢ်ဂ့ၤမးတအိၣ်နီတမံၤန့ၣ် အဝဲဟဲတူၢ်ကလီတၢ်လၢနဂီၢ်တခါအံၤဒၣ်, တၢ်တခါနတဲအီၤ လၢနထးခိၣ်တသ့ဘၣ်, လၢာ်တန့ၢ်ကတၢၢ်ဝဲတသ့ဘၣ်. ပှၤလၢအကွၢ်ဖျါန့ၣ်သ့ၣ်ညါဝဲဒီးကလၢၤဘၣ်အဘျုးဒီး ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤအဲၣ်ပှၤထဲနံၤန့ၣ် ပမ့ၢ်တကွၢ်ထီၣ်ထူၣ်စုညါဒီး ပတသ့ၣ်ညါဘၣ်. ဒ်ယမ့ၢ်တဖီၣ်ဘၣ်က့ၤယခိၣ်န့ၣ် ယသးပ့ၤနီၣ်တဘျီတဘျီသ့, အဃိယဘၣ်ဖီၣ်ဂ့ၤထီဘိထီဘိ, ယမ့ၢ်ဖီၣ်ဘၣ်ယခိၣ် ပှၤအိၣ်တၢ်အိၣ်ဖှိၣ် ပှၤတကပူၤပှၤဖံးန့ၣ် မ့ၢ်ထဲပှၤမၤဘျုးယၤကိးဂၤဒဲးလီၤ. မ့ၢ်ထဲပှၤမၤဘျုးယၤကိးဂၤဒဲးလီၤ. ကစၢ်ယွၤမၤဘျုးပှၤစ့ၢ်ကီး ပမ့ၢ်တကွၢ်ထီၣ်ထူၣ်စုညါ ပတထံၣ်ဘၣ်. ပသးမ့ၢ်ကပီၤထီၣ်လၢပကဘၣ်ကွၢ်ထူၣ်စုညါမး ပကထံၣ်လီၤ. အဃိဒီးဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ်ဖဲ ကလၤတံ 2 အဆၢဖိ 21 လၢအကတၢၢ်ဖိန့ၣ် အဂ့ၢ်ဒ်အံၤ, ပှၤမ့ၢ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီ, ဒီးခရံာ်ဒိၣ်သံအသးန့ၣ်မ့ၢ်တၢ်ကလီကလီလီၤ. အဲၣ်ဒိးတဲဝဲဒၣ်, တနံၤညါအံၤ နမ့ၢ်ဆိကမိၣ်လီၤနသးလၢ နမၤတၢ်ဂ့ၤအဃိ နမူသံနကတုၤလၢတၢ်ဂ့ၤဒီး ခရံာ်ဟဲဒိးသံသးလၢနဂီၢ်န့ၣ်မ့ၢ်ဒၣ်တၢ်ကလီကလီလီၤ. ဒ်န့ၣ်အသိးလီၤ. နမ့ၢ်ဆိကမိၣ်စ့ၢ်ကီးလၢယနာ်ခရံာ်ကစီဒီး ဘၣ်ဆၣ်ယတလၢတပှဲၤအဃိ ယမူသံဒ်ကတုၤဆူတၢ်ဟးဂီၤနာ်က့န့ၣ် ခရံာ်ဟဲတူၢ်တၢ်လၢနဂီၢ်မ့ၢ်စ့ၢ်ကီးတၢ်ကလီကလီလီၤ. အဝဲအံၤပကဘၣ်သ့ၣ်ညါ, အဝဲအံၤဘၣ်သ့ၣ်ညါလီၤ. အဃိဒီးတနံၤညါအံၤ ပမ့ၢ်ပှၤသ့ၣ်တဖၣ်လၢကစၢ်မၤလၢပှဲၤန့ၢ်ပှၤဝံၤခဲလၢာ်လံ. ပတမ့ၢ်လၢပှၤအတလၢတပှဲၤဘၣ်. ဘၣ်ဆၣ် ခီဖျိလၢပတၢ်စံးတၢ်ကတိၤ ပသကဲးပဝးတဘၣ်လီၢ်ဘၣ်သးအဃိဒီး ပကကဲထီၣ်က့ၤ ပှၤလီၤဂာ်ဒီး ပှၤတလၢတပှဲၤန့ၣ်လီၤ. ပမ့ၢ်ဆိကမိၣ်ဒၣ်လၢပတလၢတပှဲၤဒ်န့ၣ် ခရံာ်ဟဲတူၢ်တၢ်လၢပကမ့ၢ်တၢ်ကလီကလီလီၤ. မ်ပကဆိကမိၣ်က့ၤလၢ ပတမ့ၢ်ပှၤတလၢတပှဲၤဘၣ်. ပမ့ၢ်ဒၣ်ပှၤလၢအလီၤဂာ်ဒီး ပှၤတလၢတပှဲၤဘၣ်လီၤ. တနံၤညါအံၤမ် ကစၢ်ယွၤအကလုၢ်ကထါဝဲအံၤ ပကနၢ်ပၢၢ်က့ၤအီၤလၢတုၤလၢတီၤအါန့ၢ်ဒိၣ်န့ၢ်အံၤအဂီၢ်, ပဃ့ကညးယွၤသးစီဆှံကဒုးနၢ်ပၢၢ်ပှၤလၢယ့ၣ်ၡူးခရံာ်အမံၤ, တၢ်ဘျုးကိးဂၤဒဲးလီၤ.